ပတူၢ်လိာ်မုာ်ဘၣ်ပှၤဒိကနၣ်တၢ်ဖိကိးဒ်နီၢ်ဂၤဒဲး, ယၤနီၢ်ဖိလါထူ လၢဟါဒီးဆၢကတီၢ်နၣ်ရံၣ်အဝဲအံၤန့ၣ်, ယကတဲဝဲဒၣ်ပူလၢအခိၣ်တီမ့ၢ်ဝဲဒၣ် မၤတၢ်လၢနဘၣ်သးမၤန့ၢ်တက့ၢ်. ပူအဝဲအံၤ ဘၣ်တၢ်လဲၤဟံးန့ၢ်အီၤလၢ ပုံပြင်များ ဝေမျှရာကမ္ဘာ အ Facebook page အပူၤ, ဒီးပူအဝဲအံၤ ဘၣ်တၢ်ကနၣ်အီၤဖဲတချုးပမံလီၤန့ၣ်လီၤ. တၢ်တဲဝဲဒၣ်တဘျီန့ၣ်, ပှၤခးအီၣ်တၢ်ဖိဒီမါဝၤအိၣ်ဝဲဒၣ်ခံဂၤန့ၣ်လီၤ. တၢ်စံးဝဲဒၣ်မါတဂၤန့ၣ် တဘၣ်အသးလၢအဝၤမၤတၢ်ဒ်ပှၤခးအီၣ်တၢ်ဖိအသိးဘၣ်. တနံၤန့ၣ် အဝဲမၢဝဲအဝၤမၤဘူၣ်တၢ်, မၤတၢ်လၢအဘၣ်ဃးဒီးတၢ်ဘူၣ်တၢ်ဘါ, မၢဝဲဒၣ်အဝၤလဲၤလၢသီခါဖၠၣ် လၢအအိၣ်လၢသဝီအခိၣ်ထံးန့ၣ်လီၤ. ဖဲန့ၣ်ဒီး ဝၤလၢအမ့ၢ်ပှၤခးအီၣ်တၢ်ဖိတဂၤန့ၣ် လူၤဘၣ်မါအသးန့ၣ်လီၤ. အဝဲလဲၤတုၤလၢဖၠၣ် ဘါထီၣ်သီခါဝံၤ မၢဝဲဒၣ်သီခါဖိဟီသရၣ်လၢအဖုၣ်ဖုၣ်ဖိန့ၣ်လီၤ. ဖဲန့ၣ်သီခါဟီန့ၢ်အီၤသရၣ်လၢအမ့ၢ်ဝဲဒၣ် မၤတၢ်လၢနဘၣ်သးမၤန့ၢ်တက့ၢ်. ဒီးတဲဘၣ်အီၤ, တၢ်အဝဲအံၤမ့ၢ်တၢ်ဟီသရၣ်လၢအဖုၣ်ကတၢၢ်န့ၣ်လီၤ. ဖဲန့ၣ်ဒီးပှၤခးအီၣ်တၢ်ဖိန့ၣ် လီၤကမၢကမၣ်ဘၣ်အသး, ဒီးစံးဝဲဒၣ်, ကစၢ်ဧၢ, ယဘၣ်သးတၢ်မၤလၢအမ့ၢ်တၢ်ခးအီၣ်တၢ်အဃိ, ယမၤတၢ်ဒ်ပှၤခးအီၣ်တၢ်ဖိန့ၣ်လံ 55 နံၣ်လံန့ၣ်လီၤ. ဘၣ်ဆၣ်နာ်သက့တုၤဆၢကတီၢ်ခဲအံၤ, ယတဒိးန့ၢ်ဘၣ်တၢ်လဲၤထီၣ်လဲၤထီနီတမံၤဘၣ်. ခဲအံၤနာ်သက့, နတဲကဒီးယၤလၢယကဘၣ်မၤတၢ်လၢယဘၣ်သးန့ၣ်, ယကဘၣ်မၤဒ်လဲၣ်. သရၣ်န့ၣ်ကိးအီၤ, မၢအလဲၤလၢအအိၣ်ဝံၤဒီး ဆဲးအီၤလၢထးန့ၣ်လီၤ. ဒီးပှၤခးအီၣ်တၢ်ဖိန့ၣ်ဆၢထၢၣ်ဒီးကိးပသူထီၣ်ဝဲဒၣ်အါန့ၣ်လီၤ. ဖဲန့ၣ်ဝံၤသရၣ်သံကွၢ်အီၤ, နဘၣ်သးတၢ်ဆဲးနၤလၢထးစ့ၢ်ဧါ. ပှၤခးအီၣ်တၢ်ဖိက့ၤစံးဆၢ, ကစၢ်ဧၢ, ယကဘၣ်သးဒ်လဲၣ်. တဘၣ်တဲထးတဂ့ၤ. ယမ့ၢ်ဘၣ်တၢ်ကွၢ်တကျ့ယၤမး ယတဘၣ်သးဘၣ်. ဖဲန့ၣ်အဆၢကတီၢ်သရၣ်န့ၣ်တဲဘၣ်အီၤ, တၢ်ဆဲးနၤလၢထးမး နတဘၣ်သးဘၣ်န့ၣ်, တၢ်ကွံလ့ကွး, တၢ်ခးပျၢ်, မၤသံတၢ်အသးသမူန့ၣ် လီၤဂာ်ဒ်နမၤပှၤဂၤလၢ တၢ်လၢပှၤမၤနၤနတဘၣ်သးဘၣ်န့ၣ်လီၤ. တၢ်တဲပူအံၤကတၢၢ်ဝဲဒၣ်ဖဲအံၤန့ၣ်လီၤ. ပမ့ၢ်ဘၣ်ဟံးန့ၢ်တၢ်မၤလိန့ၣ်, ပှၤအါဒံအါဂၤစ့ၢ်ကီးဒ်န့ၣ်အသိးလီၤ. တၢ်မ့ၢ်ဘၣ်မၤသံပှၤန့ၣ် ပတဘၣ်သးဘၣ်. နာ်သက့ပမၤသံဘၣ်တၢ်န့ၣ်လီၤ. ပှၤမ့ၢ်တဲလီၤအီၣ်ပှၤန့ၣ် ပတဘၣ်သးဘၣ်. ဘၣ်ဆၣ်ပတဲလီၤအီၣ်ပှၤဂၤလီၤ. တၢ်အနီၢ်ကီၢ်န့ၣ် အါတက့ၢ်ပမၤတၢ်လၢပတဘၣ်သးဘၣ်ဆူပှၤဂၤအဖီခိၣ်လီၤ. အဃိသတးဒီး သရၣ်ဟီတ့ၢ်သရၣ်လၢအဘၣ်ဃး မၤတၢ်လၢပဘၣ်သးအဂ့ၢ်န့ၣ် ပာ်ဃုာ်ဒီးတၢ်ကူၣ်သ့လၢအတုၤလီၤတီၤလီၤန့ၣ်လီၤ. ပှၤလၢအဒိးန့ၢ်ဘၣ်တၢ်ခွဲးတၢ်ယာ် ဒီးသ့ၣ်ညါဘၣ်သရၣ်အဂ့ၢ်အဝဲအံၤ, ကိးမုၢ်အနံၤဒဲး မ်သုကမၤတၢ်လၢသုဘၣ်သးလၢပှၤဂၤအဖီခိၣ်, လၢတၢ်စံးတၢ်ကတိၤမ့ၢ်ဂ့ၤ, တၢ်ရ့လိာ်မုာ်လိာ်မ့ၢ်ဂ့ၤ, မ်သုကမၤအဂ့ၤကတၢၢ် ဒိးန့ၢ်ဘၣ်တၢ်ဘျုးတၢ်ဖှိၣ်သ့ၣ်တဖၣ်န့ၣ်တက့ၢ်. သုမ့ၢ်အိၣ်ဒီးပူဖိသ့ၣ်တဖၣ်အံၤန့ၣ် သုဆှၢန့ၢ်ပှၤသ့ ဒ်သိးပကပာ်ဖျါထီၣ်န့ၢ်သု. ပစံးဘျုးဘၣ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, သုမ့ၢ်ထံၣ်လၢပူအဝဲအံၤကဲဘျုးန့ၣ် မ်သုက like န့ၢ်ပှၤ comment န့ၢ်ပှၤ, ဒ်သိးပကမၤဂ့ၤထီၣ်လၢခါဆူညါ, ဒီး share န့ၢ်ပှၤဆူတံၤသကိးအဂၤသ့ၣ်တဖၣ်အအိၣ်န့ၣ်တက့ၢ်. မ်ယွၤအတၢ်ဆိၣ်ဂ့ၤဆိၣ်ဝါကလီၤဘၣ်လၢသုလိၤထူးထူးတီၤတီၤန့ၣ် မ့ၢ်ပတၢ်ဆၢဂ့ၤဘၣ်သုန့ၣ်လီၤ. တၢ်ဘျုး.